ဆၢဂ့ၤဆၢဝါလိာ်ပသးကိးဒ်နီၢ်ဂၤဒဲး, မ်ယွၤလၢအမူဝဲတဂၤ, ဒီးအိၣ်ပိာ်မၤစၢၤပှၤထီဘိတဂၤအံၤ, အဘျုးဖှိၣ်ထူးတီၤအါ, ကလီၤဘၣ်ဒၣ်လၢယွၤအပှၤမုၣ်ကိးဒ်နီၢ်ဂၤဒဲးအလိၤ လၤလၤကပီၤပီၤ ထူးထူးတီၤတီၤ, ဒီးပတၢ်အိၣ်မူကအိၣ်ဒီးဘ့ၣ်မုာ်ကုလၢၤ, အိၣ်ဒီးမၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်, မ့ၢ်ပတၢ်ဆၢဂ့ၤဆၢဝါဘၣ် ယွၤအပှၤမုၣ်ကိးဒ်နီၢ်ဂၤဒဲးန့ၣ်လီၤ. တဂီၤညါအံၤကစၢ်ယွၤအကလုၢ်ကထါ လၢပကမၤလိအီၤ လၢတဂီၤညါအံၤကစၢ်ယွၤအကလုၢ်ကထါနဲၣ်ပှၤအသိးန့ၣ်, တၢ်ဂ့ၢ်အခိၣ်သီ ဒီးတၢ်ဂ့ၢ်အခိၣ်သ့ၣ်န့ၣ် မ့ၢ်ဝဲဒၣ်ယၤဘ့းန့ၣ်လီၤ. ပမ့ၢ်ကွၢ်လၢပှၤကညီလံာ်စီဆှံဒ်ကိးဒၣ်လၢစီၤယၤဘ့း အဃိန့ၣ် တနံၤအံၤပကဟံးန့ၢ် တၢ်မၤလိ လၢကစၢ်ယွၤကတိၤတၢ်ဒီးယၤ ခီဖျိလၢကစၢ်အဖိခွါယၤဘ့း, ဒ်န့ၣ်အသိးတနံၤအံၤယနာ်သပှၢ်ကတၢၢ်စ့ၢ်ကီး လၢကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ် ခီဖျိလၢအကလုၢ်ကထါ လီၤဆီဒၣ်တၢ်လၢယၤဘ့းန့ၣ်လီၤ. အခီပညီလၢဧ့ၤဘြံၤကျိာ်န့ၣ် မ့ၢ်ဝဲဒၣ် sorry, မ့ၢ်ဝဲဒၣ် pain, ပမ့ၢ်တဲလၢပှၤကညီအကျိာ်ဒ် မ့ၢ်ဝဲဒၣ်တၢ်ဆူးတၢ်ဆါ တၢ်ဆိးကဲန့ၣ်လီၤ. အဃိန့ၣ်တနံၤညါအံၤန့ၣ် ပကမၤလိသကိးတၢ်ဂ့ၢ်လၢအမ့ၢ်ဒၣ်ယၤဘ့း လၢအမ့ၢ်ဒၣ်တၢ်ဆူးတၢ်ဆါ လၢပဝဲသ့ၣ်တဖၣ်တနံၤညါအံၤ ပှၤမံၤလၢအမ့ၢ်စီၤယၤဘ့းအံၤန့ၣ် ပမ့ၢ်ကွၢ်က့ၤအဝဲဒၣ်အတၢ်အိၣ်မူ အဂ့ၢ်န့ၣ်ဖျါဒၣ်လံာ်စီဆှံခံတီၤလီၤ. ဘၣ်ဆၣ်လၢဝဲဒၣ်န့ၣ်လီၤ. ဖျါဝဲဒၣ်ဖဲ 1 ကွဲးနီၣ်တၢ် အဆၢဒိၣ် 4 အဆၢဖိ 9 ဒီး 11 တီၤ, ဒီးဖျါဝဲဒၣ်ဖဲအဆၢဒိၣ် 2 အဆၢဖိ 51 တီၤန့ၣ်လီၤ. တၢ်လၢစီၤယၤဘ့း လံာ်စီဆှံပူၤအပၢ်အမံၤတဖျါဘၣ်. ဖျါအမိၢ်တဂၤအမံၤလီၤ. အမိၢ်န့ၣ် တဲဝဲဒၣ် ယအိၣ်ဖျဲၣ်ထီၣ်အီၤလၢတၢ်ဆိးကဲဆိးလီလီၤ. ပမ့ၢ်တဲက့ၤလၢပခ့ခါကျိာ်န့ၣ် ယအိၣ်ဖျဲၣ်ဘၣ်အီၤဘူးတ့ၢ်မးလၢယကသံပှၤတဂၤအံၤဃီၣ်ယၤနးမးလီၤ. ဒီးစီၤယၤဘ့းန့ၣ် ပတထံၣ်ဘၣ်လၢအတၢ်န့ၢ်သါတၢ်မနုၤမးအိၣ်ဘၣ်. ပတထံၣ်ဘၣ်စ့ၢ်ကီးလၢမ့ၢ်ပှၤတဂၤလၢ အတၢ်ဆၢဂ့ၤဆၢဝါသ့ၣ်တဖၣ်အိၣ်ဒီးနီတမံၤဘၣ်. မ့ၢ်ပှၤတဂၤလၢအပှဲၤဒီးတၢ်ဆိးကဲ, မ့ၢ်ပှၤတဂၤလၢအိၣ်ဘၣ်ဝဲဒၣ်လၢတၢ်မဲာ်အံၣ်မဲာ်ဆံးအပူၤန့ၣ်လီၤ. အ history ဒီးတမ့ၢ်လီၤဘီလီၤမုၢ်ဘၣ်. တဖျါစ့ၢ်ကီးလၢပှၤတဂၤလၢဟဲလီၤလၢဒူၣ်ထၢဖးဒိၣ်ဘၣ်ဆၣ် တၢ်တၢတမံၤလၢအဝဲဒၣ်အတၢ်အိၣ်မူန့ၣ် တကွၢ်ဝဲဒၣ် negative view နီတဘျီဘၣ်. အဝဲဒၣ်ကွၢ်ဒၣ် positive လီၤ. ကွၢ်ဒၣ်တၢ်ဂ့ၤလီၤ. တကွၢ်လီၤစ့ၢ်ကီးအသးဘၣ်. မ့မ့ၢ်တခီကွၢ်ထီၣ်တၢ်ဆူကစၢ်ယွၤ, ယဖးဘျီယမၤန့ၢ်တၢ်ဂံၢ်တၢ်ဘါဒိၣ်နီၢ်မးအသိးန့ၣ်, လၢအဝဲဒၣ်အဂ့ၢ်ဖျါလံာ်စီဆှံခံတီၤအပူၤန့ၣ်, တၢ်ဂ့ၢ်လၢအဝဲဒၣ်ဘၣ်ထွဲဝဲသ့ၣ်တဖၣ်အံၤန့ၣ် တညီအံၤပကမၤလိသကိးဒ်အဝဲဒၣ်အတၢ်စံးတၢ်ကတိၤ လၢအအိၣ်ဖျါဝဲဒၣ်လၢလံာ်စီဆှံအပူၤန့ၣ်လီၤ. တၢ်ဂ့ၢ်တၢတဘီန့ၣ် ကဘၣ်ဃ့တၢ်လၢယွၤန့ၣ်သ့ၣ်ညါဝဲလီၤ. အတၢ်အိၣ်သးမ့ၢ်ပှၤတဂၤလၢ personal တမ့ၢ်တၢ်လၢအဂ့ၤဘၣ်. အတၢ်ဟဲလီၤစၢၤမ့ၢ်တဂ့ၤဘၣ်ဆၣ်, အတၢ်က့ၤတၢ်ကွဲးမ့ၢ်အါဘၣ်ဆၣ်, အမိၢ်အပၢ်မ့ၢ်တဆိၣ်ဂ့ၤဆိၣ်ဝါအီၤဘၣ်ဆၣ်, အတၢ်အိၣ်မူဆူညါတၢ်ကမၤအသးဒ်လဲၣ် အဝဲမ့ၢ်တသ့ၣ်ညါထွဲဘၣ်ဆၣ်န့ၣ် တၢ်အိၣ်မူလၢကဘၣ်လဲၤတၢ်ဒီးကစၢ်ယွၤဒ်အဝဲဒၣ်ဃ့ဝဲဒၣ်န့ၣ်လီၤ. အဃိတနံၤညါအံၤဒ်ပမ့ၢ်ဒၣ်ခ့ခါစီၤယၤဘ့း လၢဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်ကီကီခဲခဲလၢဝးတရံးပှၤအံၤ, နအးလီၤနသးလၢကစၢ်ယွၤ လၢနဃ့တၢ်လၢအီၤလံဧါ. အဃိန့ၣ်တနံၤညါအံၤ တမ့ၢ်တဘျီဘၣ်နီၤ, အဝဲဒၣ်လံာ်စီဆှံတဲဒၣ် ဃ့တၢ်တုၤကစၢ်ယွၤမၤလၢပှဲၤအီၤန့ၣ်လီၤ. အဝဲဒၣ်မ့ၢ်ပှၤတဂၤလၢဃ့တၢ်တုၤ ကစၢ်ယွၤမၤလၢပှဲၤန့ၢ်အီၤန့ၣ်လီၤ. အဃိတနံၤအံၤတဘၣ်ဆှီတဂ့ၤ, နကစၢ်ယွၤတလဲၤသဒၣ်နၤနီတဘျီဘၣ်အသိးန့ၣ်, တနံၤညါအံၤ နတၢ်ရ့လိာ်ဘၣ်ထွဲဒီးကစၢ်ယွၤ, မ်ကမ့ၢ်ဝဲဒၣ် တၢ်အဘၣ်ထွဲလၢအဂ့ၤထီဘိန့ၣ်တက့ၢ်. အဂ့ၢ်ဒ်လဲၣ် ပကစၢ်ခရံာ်, မးသဲအဆၢဒိၣ် 6 အဆၢဖိ 11, မ့မ့ၢ်ကွၢ် 11 တုၤလၢ 13 န့ၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲသိၣ်လိတ့ၢ်ပှၤတၢ်အဂ့ၤဒိၣ်ကတၢၢ်တခါမ့ၢ်ဒၣ် လၢပကသ့ဘါထုကဖၣ် တၢ်ထုကဖၣ် ခီဖျိပကိးလၢခရံာ်အတၢ်ထုကဖၣ်န့ၣ်လီၤ. အဃိန့ၣ် တနံၤအံၤ ဖဲနသံဘၣ် ဖဲနသံဘၣ်လၢ နမ့ၢ်ပှၤတဂၤလၢ အိၣ်ဒီးတၢ်ဆူးတၢ်ဆါ, တၢ်ဆိးကဲ, နဒူၣ်နတၢဟဲလီၤတမ့ၢ်တၢ်ဖးဒိၣ်ဘၣ်ဆၣ်, ဖဲနသံဘၣ်လၢ နမ့ၢ်ပှၤတဂၤလၢအအိၣ်ဝဲဒၣ်သယုၢ်သညိအခါန့ၣ်, စီၤယၤဘ့းသိၣ်လိနၤ, နဃ့တၢ်လၢကစၢ်ယွၤလံဧါ. တနံၤညါအံၤ နတၢ်အိၣ်မူ နဃ့တၢ်လၢကစၢ်ယွၤလံဧါ. တနံၤညါအံၤ ဘၣ်ဃးဒီးတၢ်ဃ့, လံာ်စီဆှံပူၤ ယအဲၣ်ဒိးမၤလိသကိး ပှၤဃ့တၢ်သၢကလုာ် ဘၣ်ဆၣ်တၢ်စံးဆၢတကလုာ်ဃီန့ၣ်လီၤ. တၢတခါ, ဖဲ 1 ကွဲးနီၣ်တၢ်အဆၢဒိၣ် 5, 1 ကွဲးနီၣ်တၢ်အဆၢဒိၣ် 5 ဖဲန့ၣ် ပကထံၣ်ဘၣ်ဒၣ် သုးဖိအတၢ်ဃ့ကစၢ်ယွၤန့ၣ်လီၤ. 1 ကွဲးနီၣ်တၢ်အဆၢဒိၣ် 5 အဆၢဖိ 18 တုၤလၢ 22 ဖဲန့ၣ်န့ၣ်, ပှၤအံၣ်စရ့လးဖိသ့ၣ်တဖၣ် လၢအမ့ၢ်ဒၣ်ပှၤရူၤဘ့ၣ်ဖိ ပှၤကးဖိဒီးပှၤမနၤၡ့ဖိတဝာ်, အဝဲသ့ၣ်တဖၣ်လံာ်စီဆှံတဲဒၣ်ဒ်လဲၣ်, မ့ၢ်ပှၤသ့ၣ်တဖၣ်လၢ ခးတၢ်ဘျၢ မ့ၢ်သုးဖိ, မ့ၢ်ပှၤသ့ၣ်တဖၣ်လၢအအိၣ်ဒီးချံၣ်လၢအဆူၣ်, ဒီးအဂံၢ်အဘါန့ၣ်အိၣ်ဝဲဒၣ် 47,760. ပှၤလၢအခးတၢ်ဘျၢ ခးတၢ်ဘၣ် အိၣ်ဒီးစုကဝဲၤလၢအဆူၣ်, လၢပှၤအံၣ်စရ့လးဖိခံဒူၣ်တဝာ်လၢအိၣ်လၢထံကျိယၤဒ့ၣ်အဝၤဘးခီ, လၢတလဲၤဝဲဒၣ်ထံကျိယၤဒ့ၣ် ဆူစီၤယိၤၡူဆှၢအီၤသ့ၣ်တဖၣ်အံၤန့ၣ် မ့ၢ်ပှၤဂံၢ်ဆူၣ်ဘါဆူၣ်တုၤဒၣ်လဲာ် လံာ်စီဆှံပာ်ဖျါဒၣ်ခးတၢ်ဘျၢ, ဒီးမ့ၢ်ကွၢ်လံာ်စီဆှံဒီး ခးဝဲဒၣ် ခိၣ်သူတဘိအထံးဒၣ်လဲာ်န့ၣ် အဝဲသ့ၣ်မ့ၢ်ထံၣ်ဝဲန့ၣ်ခးဝဲဒၣ်ဘါ. ပှၤတဖုန့ၣ် ဖဲအလဲၤဒုးတၢ်ဒီးပှၤဟးကၣ်ဖိ, ဖဲအလဲၤဒုးတၢ်ဒီးပှၤယတူာ်, ဖဲအလဲၤဒုးတၢ်ဒီးပှၤနၢ်ဖံၣ်, ဒီးအလဲၤဘုးတၢ်ဒီးပှၤနိဒၣ်ဖိသ့ၣ်တဖၣ်န့ၣ် တၢ်လီၤဆီ ပှၤသုးမုၢ်လၢအဂံၢ်ဆူၣ်အခးတၢ်ဘျၢအိၣ်လွံၢ်ကလးဘျဲၣ်အံၤန့ၣ် လံာ်စီဆှံသိၣ်လိပှၤလိၤလိၤလီၤတဲဒၣ်ဒ်လဲၣ်. အဂ့ၢ်ဒ်အံၤ, ကိးထီၣ်ဆူယွၤလၢအဒုးတၢ်အဖၢမုၢ်န့ၣ်ဒီး ယွၤဒိကနၣ်အကလုၢ်လီၤ. အဂ့ၢ်ဒ်အံၤ, အဝဲသ့ၣ်သနံၣ်သန့ၤအသးလၢယွၤလီၤ. စိာ်ကွံာ်ဝဲအဆၣ်, ပကထံၣ်ဘၣ်ဝဲဒၣ် ခီဖျိလၢအဝဲသ့ၣ်တဖၣ် သတံၣ်သန့ၤအသးလၢကစၢ်ယွၤ, မ့မ့ၢ်နာ်က့သုးဖိ, မ့မ့ၢ်ပှၤအဆူၣ်, မ့မ့ၢ်ပှၤသ့ၣ်တဖၣ်လၢအဖျဲးဘၣ်ဆၣ်, မ့မ့ၢ်ပှၤသ့ၣ်တဖၣ်လၢအအိၣ်ဒီးအဂံၢ်ဘါလၢလၢပှဲၤပှဲၤဘၣ်ဆၣ်, ဖဲဘၣ်ကွၢ်ဆၢၣ်မဲာ်ဒီး ဒုၣ်ဒါလွံၢ်ဖုအံၤန့ၣ် အဝဲသ့ၣ်တဖၣ် လဲၤတၢ်လၢတၢ်ထုကဖၣ် ဘါယွၤ စးထီၣ်အတၢ်ဒုးလၢတၢ်ထုကဖၣ်အဃိန့ၣ် ပကထံၣ်ဘၣ်ကစၢ်ယွၤစံးဆၢအီၤဒ်လဲၣ်န့ၣ်, တၢ်ဒုးသုးန့ၣ် ပမ့ၢ်ကွၢ်ဝဲဒၣ် 1 ကွဲးနီၣ်တၢ်အဆၢဒိၣ် 5 အဆၢဖိ 22 န့ၣ် တဲဒၣ်လဲၣ်, တၢ်ဒုးသုးန့ၣ် ဘၣ်ဃးဒီးယွၤသတးဒီး ယွၤ ပှၤလီၤဃံၤသံအါဂၤလီၤ. အဝဲသ့ၣ်တဖၣ်ခီဖျိလၢအးလီၤအတၢ်ဒုး မ့မ့ၢ်ပှၤသုးဖိဘၣ်ဆၣ် ဘါထုကဖၣ်ဒီးအးလီၤအတၢ်ဒုးလၢကစၢ်ယွၤအဃိန့ၣ်, တၢ်ဒုးတဘျီန့ၣ်မၤန့ၢ်တၢ် တဘၣ်သုတဲလၢဒုၣ်ဒါသံတဂ့ၤ, ထဲမၤန့ၢ်ဝဲဒၣ်ဒုၣ်ဒါန့ၣ် အကလးအူ 5000, မၤန့ၢ်ဝဲဒၣ်သိန့ၣ်ခံကလီၢ်, တၢ်ဒုးတဘျီအံၤန့ၣ် အဝဲသ့ၣ်တဖၣ်မၤန့ၢ်ဝဲဒၣ်ကသ့ၣ်ယီၤ 2000, ဒီးပှၤကညီတကလီၢ်လီၤ. နကွၢ်, ပှၤသုးဖိ, ဖဲအသ့ၣ်ညါလီၤအသးလၢအဘၣ်ဃးဒီးကစၢ်ယွၤန့ၣ်, သုးဖိလၢအဒုးတၢ်အံၤ, တၢ်ဒုးသုးအံၤ တမ့ၢ်အတၢ်ဘၣ်, ဘၣ်ဃးဒီးကစၢ်ယွၤန့ၣ်လီၤ. စီၤယၤဘ့းသ့ၣ်ညါဝဲဒၣ်, ယကဘၣ်လဲၤတၢ်လၢတၢ်ထုကဖၣ်န့ၣ်လီၤ. ပှၤခံကလုာ်တကလုာ်, စီၤပၤအတၢ်ထုကဖၣ်, ပမ့ၢ်ကွၢ်ဒၣ်ဖဲ 2 ကွဲးနီၣ်တၢ်အဆၢဒိၣ် 20, ပကထံၣ်ဘၣ်စ့ၢ်ကီးဒၣ် စီၤပၤယဟိၤၡဖးန့ၣ်လီၤ. အအံၤစ့ၢ်ကီး မ့ၢ်တၢ်တခါလၢသိၣ်လိပှၤ, တနံၤညါအံၤ ပှၤကိးကလုာ်ဒဲးဘၣ်ထွဲတၢ်ဒီးကစၢ်ယွၤ လၢတၢ်အိၣ်သးခဲလၢာ်အဖီခိၣ်, တနံၤညါအံၤနဘၣ်ဒုးတၢ်ဒီးမတၤလဲၣ်. တနံၤညါအံၤသ့ၣ်ညါ စီၤပၤအတၢ်ကိးထီၣ်ဝဲဒၣ် ဖဲဘၣ်ကွၢ်ဆၢၣ်မဲာ်ဒီး ပှၤအၤမိၣ်ဖိ, ဒီးပှၤမိၤအးဖိ, ဒီးအဝဲသ့ၣ်အမၤဟးမံလၢအမ့ၢ်ပှၤမုၢ်နးဖိသ့ၣ်တဖၣ်အံၤ, ပာ်ဖှိၣ်ထီၣ်သး လၢကဟဲဒုးဝဲဒၣ်ပှၤယူဒၤဖိသ့ၣ်တဖၣ်, ဟဲကဝီၤဃာ်ဟဲထီၣ်ဝဲဒၣ်လံ. ဖဲန့ၣ်ပကထံၣ်ဒၣ် စီၤယဟိၤၡဖးဃးအသးဆူကစၢ်ယွၤအအိၣ်န့ၣ်လီၤ. တနံၤညါအံၤဖဲနမၤကွၢ်ဆၢၣ်မဲာ်ဒီးတၢ်ကီအဒိၣ်ကတၢၢ်လၢ 2021 အခါန့ၣ်, မ့ၢ်နသ့ၣ်ညါနဃၣ်နမဲာ်လၢမတၤအိၣ်လဲၣ်. တနံၤညါအံၤ တၢ်ဃ့ၢ်ဆူကစၢ်ယွၤအအိၣ်တကမၣ်နီတဘျီဘၣ်. ဒီးထီဘိယတဲက့ၤယဖးလံာ်စီဆှံနုာ်လီၤဒံးဒၣ် 19 ဝီဒံးလီၤ. ယကွၢ်ဘၣ်သ့ၣ်သ့ၣ် ယထံၣ်တစိၢ်ဒံးဘၣ်. ဘၣ်ဆၣ်မ့မ့ၢ် ကစၢ်ယွၤဆှၢဝဲဒၣ်, ကစၢ်ယွၤဆှၢကမၣ်ပှၤဂီၢ်မုၢ်လီၤ. ကစၢ်ယွၤဆှၢကမၣ်အပှၤလၢဒိးသန့ၤသးလၢ ယတထံၣ်ဘၣ်ဒံးနီတဆၢဒံးဘၣ်. ယတထံၣ်ဘၣ်နီတတီၤဒံးဘၣ်. အိၣ်ဒၣ်ပှၤဂီၢ်မုၢ်ညိကွံာ်ယွၤအဃိ, လဲၤသဒၣ်ကစၢ်ယွၤတခီန့ၣ်လီၤ. ပကထံၣ်ဘၣ်စီၤပၤ, ဖဲဘၣ်ကွၢ်ဆၢၣ်မဲာ်ဒီး ဒုၣ်ဒါဂီၢ်မုၢ်ထံကီၢ်သၢဘ့ၣ် တၢ်ပာ်ဖှိၣ်ဒီးတဘ့ၣ်ဒၣ်မၤဝဲတနၢၤဘၣ်. သၢဘ့ၣ်တၢ်ပာ်ဖှိၣ်ထီၣ်သးဃုာ်ဒီး အမဟာမိတ်သ့ၣ်တဖၣ်အံၤန့ၣ်, စီၤပၤယဟိၤၡဖးဃးဃီၤသးဆူကစၢ်ယွၤအအိၣ်ဒီးမၢဒၣ်အထံကီၢ်ဃးဃီၤသးဆူကစၢ်ယွၤအအိၣ်လီၤ. တနံၤညါအံၤ တနံၤတနံၤအတၢ်ဒုးလၢအစ့ၢ်ကီးနၤ, တနံၤတနံၤအတၢ်ဒုးလၢအ challenge နၤန့ၣ်, မ့ၢ်နချံးလီၤဆိနခီၣ်, မ့ၢ်နချံးလီၤဆိနခီၣ် လၢနကဒုးတၢ် လၢတနံၤတၢ်ကွၢ်ဆၢၣ်မဲာ်လၢနအးလီၤလၢကစၢ်ယွၤလံဧါ. ကစၢ်ယွၤလၢနအးလီၤနသးလၢအစုပူၤန့ၣ်, တမ့ၢ်ကစၢ်တဂၤလၢမၤမဲာ်ဆှးနၤနီတဘျီဘၣ်. အအံၤလံာ်စီဆှံပူၤပှၤဂုၤသးဂီၢ်မုၢ်အိၣ်, ဒီးတနံၤညါအံၤပဝဲသ့ၣ်တဖၣ်စ့ၢ်ကီး ပလဲၤခီဖျိဘၣ်ပဝဲ ကစၢ်ယွၤတမၤမဲာ်ဆှးအဖိအလံၤနီတဘျီဘၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဒၣ်ဖဲအဆၢဖိ 14 န့ၣ်, ဖဲအဝဲသ့ၣ်တဖၣ်ဘါထုကဖၣ်, စီၤပၤဘါထုကဖၣ်ဒီးအးလီၤဝဲဒၣ် တၢ်ဒုးတၢ်ပျံၤတၢ်ဖုး ဘီမုၢ်သ့ၣ်တဖၣ်လၢဟဲမၤတံာ်တာ် ဟဲမၤပျံၤအီၤလၢကစၢ်ယွၤန့ၣ်, စီၤယဃးစအ့လး လၢအမ့ၢ်ဝံဖိခွါအံၤန့ၣ်, အဝဲဒၣ်တဲဝဲဒၣ်, စီၤပၤယဟိၤၡဖးဒီးပှၤယူဒၤအဂီၢ်မုၢ်သ့ၣ်ဧၢ, ဒုၣ်ဒါလၢဟဲကဝီၤသုအဃိဘၣ်ယိၣ်တၢ်တဂ့ၤ. ပမ့ၢ်ကွၢ် 15 အကတၢၢ်န့ၣ်, တၢ်ဒုးသုန့ၣ်တဘၣ်ဃးဒီးသုဘၣ်, ဘၣ်ဃးဒီးကစၢ်ယွၤလီၤ. The battle is belong to God. တနံၤညါအံၤစီၤပၤ လၢအပၢထံပၢကီၢ်နာ်က့ ကစၢ်ယွၤဟ့ၣ်ဒၣ်တၢ်မနုၤလဲၣ်, တၢ်ဒုးသုန့ၣ်ဘၣ်ဃးဒီးကစၢ်ယွၤန့ၣ်လီၤ. ပထံပကီၢ်က့ ပပှၤကလုာ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလီၤ. အရ့ဒိၣ်ဝဲဒၣ်လၢပခိၣ်ပနၢ်သ့ၣ်တဖၣ်, အရ့ဒိၣ်ဝဲဒၣ်လၢပထံဖိကီၢ်ဖိ, ပပှၤကလုာ်သ့ၣ်တဖၣ်, မ့ၢ်ချံးလီၤသးလၢကစၢ်ယွၤစ့ၢ်ကီး တၢ်စံးဆၢကဟဲဒၣ်တမံၤဃီလီၤ. The battle is belong to God. တုၤနအးလီၤတၢ်ခဲလၢာ်လၢကစၢ်ယွၤအစုပူၤလံန့ၣ်, တၢ်စံးဆၢဟဲဒၣ်ဝဲဒၣ်, ယမၤန့ၢ်တၢ်ခဲလၢာ်လၢဘၣ်ဃးဒီး နဒုၣ်နဒါလၢဟဲမၤတံာ်တာ်နၤခဲလၢာ်လၢနဂီၢ်လီၤ. မ့ၢ်စဲဃဲးလီၤ. စီၤယဟိၤၡဖးမၢလီၤဒၣ်အပှၤဂီၢ်မုၢ်သ့ၣ်တဖၣ်လၢ ကစံးထီၣ်ပတြၢၤကစၢ်ယွၤဒီး ဒ်ကစၢ်ယွၤနဲၣ်အီၤအသိး အဝဲသ့ၣ်ဖဲစးထီၣ် သးဝံၣ်ထီၣ်တၢ်ခါန့ၣ် ပကထံၣ်ဘၣ်ဖဲ 22 ဖဲန့ၣ်န့ၣ်, ပှၤလၢကဟဲထီဒါဝဲဒၣ် ပှၤယူဒၤဖိလၢအမ့ၢ်ပှၤစ့အၤတဖုအိၣ်စ့ၢ်ကီးဝဲဒၣ်. အဃိသတးန့ၣ် ပှၤအၤမိၣ်ဒီးမိၤအးသ့ၣ်တဖၣ် အဝဲသ့ၣ်တဖၣ် ဒုးထီၣ်က့ၤသးဒီးပှၤလၢကဟဲဒုးခူသူၣ်ဝဲဒၣ် ပှၤအံၣ်စရ့လးဖိလၢအမ့ၢ်ပှၤစ့အၤဖိသ့ၣ်တဖၣ်ဒီး အဝဲသ့ၣ်မၤသံလိာ်သးခဲလၢာ်ခဲဆ့ တုၤဒၣ်လဲာ်လၢ လဲၤပာ်ဖှိၣ်က့ၤဝဲဒၣ် တၢ်အိၣ်လီၤတဲာ်လၢသုးမုၢ်သ့ၣ်တဖၣ်ပာ်လီၤတဲာ်တ့ၢ်န့ၣ် 4 သီ, လဲၤထၢဝဲတလၢာ်ဘၣ်. အဃိသတးန့ၣ် စီၤပၤယဟိၤၡဖးယုၢ်ဝဲဒၣ် တၢ်လီၢ်လီၤပျံၤလီၤဖုးလၢအမ့ၢ်ဒၣ် စစ်ချီကွင်း လၢအမ့ၢ်တၢ်ဒုးသုးပျၢယုၢ်ဝဲဒၣ်လၢ ပြၤကၤ အခီပညီမ့ၢ်လဲၣ်, ယွၤဒုးသးခု, ယွၤဟ့ၣ်ပှၤတၢ်စံးထီၣ်ပတြၢၤလၢ ဒုၣ်ဒါသ့ၣ်တဖၣ်အဖီခိၣ်န့ၣ်လီၤ. တနံၤအံၤကစၢ်ယွၤတဟ့ၣ်နၤတၢ်အရှုံးဘၣ်. မ့ၢ်ဟ့ၣ်နၤတၢ်ကွၢ်ဆၢၣ်မဲာ်ဒ်ကဟ့ၣ်နၤ, ဘၣ်ဆၣ်တၢ်အရှုံးဒုတဟ့ၣ်နၤဘၣ်. အဂ့ၢ်ဒ်လဲၣ်, ပှၤလၢအသန့ၤသးလၢကစၢ်ယွၤန့ၣ် တၢ်စံးဆၢအိၣ်ဒၣ်, မုၢ်ကသုးဖိလၢတၢ်ဂ့ၢ်တခါဃီလီၤ. စီၤပၤလၢတၢ်ဂ့ၢ်တခါ, သၢခါတခါ, တၢ်ဂ့ၢ်တခါဃီလီၤ. ပှၤကွၢ်သိဖိတဂၤ အတၢ်ထုကဖၣ်, ပမ့ၢ်ကွၢ် 1 ၡမူၤအ့လး အဆၢဒိၣ် 17, 1 ၡမူၤအ့လး အဆၢဒိၣ် 17 အဆၢဖိ 45 န့ၣ်, ဖဲစီၤဒၤဝံး အဝဲဒၣ်ပာ်တ့ၢ်ဝဲဒၣ်အသိ, ဒီးလဲၤအိၣ်သကိးဝဲဒၣ်အဝဲၢ်ခွါသ့ၣ်တဖၣ်ဖဲအပၢ်မၢလီၤအီၤန့ၣ်, အဝဲဒၣ်ဖဲအလဲၤအခါန့ၣ် နၢ်ဟူဝဲဒၣ်စီၤကၤလံယၤ ဟဲဒီးကိးသတြီထီၣ်ဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ် လၢအကိးလီၤအသးလၢယွၤအမူဝဲတဂၤအပှၤကညီဧၢ, တနံၤအံၤယထီဒါသု, ယဆိၣ်အၢသုလၢယွၤအမံၤ, ပှၤလၢအသးတံၢ်အိၣ်ဟဲဒုးတၢ်ဒီးယၤ. စီၤကၤလံယၤစ့ၣ်ခိၣ်အသီ 40 လံ, ပှၤဂီၢ်မုၢ်သ့ၣ်တဖၣ်လဲၤဒုးတဘူၣ်ဘၣ်, ပှၤသုးဖိသ့ၣ်တဖၣ်လဲၤဒုးတဘူၣ်ဘၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ်လၢစီၤဒၤဝံးလၢအလဲၤတၢ်ဒီးကစၢ်ယွၤန့ၣ် စံးဆၢတၢ်စီၤကၤလံယၤဖဲတၢ်ဒုးပျီနီၤ, တမ့ၢ်လၢတၢ်ချၢဘၣ်. တနံၤညါအံၤပှၤတနီၤနီၤလၢတၢ်လီၢ်ခံန့ၣ် ကတိၤတၢ်သ့မးအီၤ, ပှၤတဂၤအံၤတထံၣ်ဒီးယၤအဃိ, အါတက့ၢ်ပတဲဝဲဒၣ်သ့ဒိၣ်မး, ဘၣ်ဆၣ်တနံၤညါအံၤလၢတၢ်ဒုးပျီ လၢနဘၣ်ကွၢ်ဆၢၣ်မဲာ်ဒီးဒုၣ်ဒါန့ၣ် ပကထံၣ်ဘၣ်စီၤဒၤဝံးလၢအလဲၤတၢ်ဒီးကစၢ်ယွၤန့ၣ်, ပကထံၣ်ဘၣ်ဒၣ်ဖဲ 1 ၡမူၤအ့လး 17 အဆၢဖိ 47 န့ၣ် တဲဝဲဒၣ်ဒ်လဲၣ်, ကယဲၢ်တၢ်အိၣ်ဖှိၣ်ခဲလၢာ်, ကယဲၢ်မ့ၢ်ပှၤခဲလၢာ်ကသ့ၣ်ညါဝဲလၢ ယွၤတအုၣ်က့ၤခီၣ်က့ၤဘၣ်တၢ်ဒီးဘီဒီးနးဘၣ်. အအံၤတၢ်ကတိၤတဘီအံၤ လၢလံာ်စီဆှံပူၤ လၢတၢ်စံၣ်စိၤတဲစိၤပူၤအိၣ်ဒံးတဂၤဒံး, ပှၤမံၤလၢ Napoleon, ဖဲအဝဲဒၣ်ဒုးတၢ်ဒီးမၤနၢၤတၢ်ခဲလၢာ်တုၤဒၣ်လဲာ် အထံကီၢ်န့ၣ် ပမ့ၢ်ကိးလၢ နေဝင်, အထံကီၢ်န့ၣ် မုၢ်လံတဘ့ၣ် မ့ၢ်လီၤနုာ်လၢန့ၣ်တဘ့ၣ် အထံကီၢ်ဒံးအဖၢမုၢ်လီၤ. ဘၣ်ဆၣ်တနံၤအံၤပှၤတဂၤအံၤ ဖဲပှၤဖီၣ်န့ၢ်အီၤတၢ်ကတိၤလၢခံကတၢၢ်န့ၣ်တဲဒၣ်, There is the power of soul. ယသ့ၣ်ညါ တၢ်စုကဝဲၤသ့ၣ်တဖၣ်အစိကမီၤအိၣ်န့ၣ် ယသ့ၣ်ညါ ဒီးမ့ၢ်စဲဃဲ တၢ်စုကဝဲၤမ့ၢ်အိၣ်ဒံးပှၤပျံၤန့ၣ်, There is the power of spirit. နီၢ်သးစ့ၢ်ကီးအစိကမီၤအိၣ်ဝဲဒၣ်ဒိၣ်မးန့ၣ်လီၤ. In the end, လၢလီၢ်ခံကတၢၢ်န့ၣ်, the spirit is always win. တၢ်လၢအမၤနၢၤတၢ်န့ၣ် တမ့ၢ်စုကဝဲၤဘၣ်, မ့ၢ်ဒၣ်တၢ်အသးဆူၣ် တၢ်အဂံၢ်ဆူၣ်ကတၢၢ်န့ၣ်မ့ၢ်ဒၣ် နီၢ်သးလီၤ. အဃိစီၤဒၤဝံး အဝဲဒၣ်မ့မ့ၢ်ပှၤအဆံး, ပှၤအါဂၤမ့ၢ်တထံၣ်အီၤဘၣ်ဆၣ်, တနံၤညါအဝဲဒၣ်လဲၤတၢ်ဒီးယွၤအဃိ ကစၢ်ယွၤထံၣ်အီၤလၢတၢ်ဒုးပျီ, ကစၢ်ယွၤတထံၣ်ပှၤအံၣ်စရ့လးအစီၤပၤဘၣ်. ကစၢ်ယွၤတထံၣ်စ့ၢ်ကီးဝဲဒၣ် စီၤကၤလံယၤဘၣ်. ကစၢ်ယွၤထံၣ်ဒၣ်ပှၤလၢအလဲၤတၢ်ဒီးလၢစီၤဒၤဝံးတဲလဲၣ်, အဂ့ၢ်ဒ်အံၤ, တၢ်ဒုးသုမ့ၢ်ယွၤအတၢ်လီၤ. ဒီးဟ့ၣ်လီၤသုလၢပစုပူၤလီၤ. အဃိပှၤကွၢ်သိဘါထုကဖၣ်လၢတနံၤညါအံၤတၢ်မနုၤလဲၣ်, မ့ၢ်ဒၣ်တၢ်ဒုးသုဘၣ်ဃးဒီးကစၢ်ယွၤလီၤ. တနံၤညါအံၤ ပဝဲသ့ၣ်တဖၣ် ပမ့ၢ်ဘါထုကဖၣ်စ့ၢ်ကီးန့ၣ်, တၢ်စံးဆၢကဟဲထီၣ်ဒၣ်တမံၤလီၤ. လၢတၢ်ဒုးသုလၢအအိၣ်ဒီးနၤအံၤန့ၣ် ဘၣ်ဃးဒၣ်ဒီးယၤလီၤဖိသ့ၣ်ဧၢ. တနံၤညါအံၤ အးလီၤဒိးပၢဒိးဆှၢပသးလၢကစၢ်ယွၤ, တၢ်ဒုးသုးန့ၣ် ကစၢ်ယွၤကဟံးန့ၢ်န့ၢ်ပှၤမူဒါခဲလၢာ်န့ၣ်လီၤ. အအံၤစီၤယၤဘ့းသ့ၣ်ညါဝဲဒၣ် ကဘၣ်ဃ့တၢ်လၢမတၤလဲၣ်ဒီးဃ့ဝဲအဃိန့ၣ်, ကယဲၢ်မ့ၢ်အတၢ်ဘၣ်ယိၣ်ဘၣ်ဘှီခဲလၢာ်လၢအအိၣ်ဒီးအီၤလၢ အမိၢ်တဲအီၤ ယအိၣ်ဖျဲၣ်နၤ နးနးကျဲၤဘူးတ့ၢ်မးလၢယသံ, နမ့ၢ်ပှၤတဂၤလၢအကျန်းမာရေးတဂ့ၤဘၣ်, နမ့ၢ်ပှၤတဂၤလၢယဟ့ၣ်နၤတၢ်မနုၤမးတန့ၣ် အပၢ်အမံၤဒၣ်လဲာ် မံတဖျါသ့ၣ်ညါဒၣ် ပၢ်ကစၢ်လၢအတ့လီၤအီၤဒီးအဝဲဒၣ် ဃ့ဝဲဒၣ်တၢ်လၢကစၢ်ယွၤန့ၣ်လီၤ. တၢ်ဂ့ၢ်ခံခါတခါ အဝဲဒၣ်ဘါထုကဖၣ်ဝဲဒၣ် ဒီးဃ့ဝဲဒၣ်တၢ်ဒ်လဲၣ်န့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ် တၢ်ဂ့ၢ်အိၣ်ဒၣ်လွံၢ်ဘီလၢအဝဲဒၣ်ဃ့ဘါထုကဖၣ် ခံခါတခါန့ၣ်တဲဒ်လဲၣ်, ခံခါတခါ မၤလဲၢ်ထီၣ်ယကီၢ်အဃၢၤ, မၤလဲၢ်ထီၣ်ယကီၢ်အဃၢၤ. တနံၤညါအံၤန့ၣ် ပထံၣ်ဘၣ်ဝဲဒၣ် တၢ်ခွဲးတၢ်ယာ်အတြဲၤသ့ၣ်တဖၣ် ကးတံာ်သးလၢတၢ်လီၢ်ကိးပူၤဒဲးလံ. နကခါဆူကီၢ်ဂၤနခါတသ့, နကလဲၤဆူတၢ်လီၢ်ဂၤနလဲၤတသ့ဘၣ်. စီၤယၤဘ့း အဝဲဒၣ်သ့ၣ်ညါဝဲဒၣ်အတၢ်အိၣ်မူန့ၣ် ကမၤတၢ်မနုၤမးမၤဝဲဒၣ်တသ့ဘၣ်ဆၣ်, ယွၤမၤတၢ်သ့အီၤန့ၣ် အဝဲဒၣ် မ့မ့ၢ်ပှၤဆါတဂၤဘၣ်ဆၣ် လၢနီၢ်သးန့ၣ် အဝဲဒၣ်တဆါနီတစဲးကိဘၣ်. အနီၢ်သးဆူၣ်မးန့ၣ်လီၤ. မၤလဲၢ်ထီၣ်ယအိၣ်ယဆိးလီၤ. မ့ၢ်ပှၤတဂၤလၢအတၢ်လီၢ်တၢ်ဆိးတအိၣ်ဘၣ်. အဝဲဒၣ်ဃ့ဒၣ်လၢကစၢ်ယွၤအဃိ တနံၤအံၤတၢ်ခဲလၢာ်န့ၣ် နဃ့လၢကစၢ်ယွၤ, ကစၢ်ယွၤမၤတၢ်သ့ခဲလၢာ်အဃိန့ၣ် ပကထံၣ်ဘၣ်ဒၣ် ဃ့ဝဲတၢ်ခွဲးတၢ်ယာ်လၢကစၢ်ယွၤကဟ့ၣ်အီၤန့ၣ်လီၤ. ယသ့ၣ်နီၣ်ထီၣ်က့ၤ ဘၣ်ဒ့ၣ် ဖဲပှၤမံၤဟူသၣ်ဖျါဒီးပှၤသံကွၢ်အီၤ, ဘၣ်မနုၤအဃိနတၢ်သးဝံၣ်န့ၣ် ပှၤဖိသၣ်ပှၤသးပှၢ်ဟီၣ်ခိၣ်ဒီတဘ့ၣ်လၢမ့ၢ်ဒၣ်ကီၢ်ပယီၤပူၤန့ၣ် ပှၤလၢကပာ်ဒ်သိးနၤတအိၣ်ဘၣ်. ပှၤသံကွၢ်မ့ၢ်နလဲၤကီတၢ် နရဲၣ်ကီတၢ်ဒ်လဲၣ်. တဲဝဲဒၣ် ယတလဲၤတၢ်လၢယဂံၢ်ယဘါဘၣ်, မ့မ့ၢ်ယနာ်ကစၢ်ယွၤ, ကျွန်တော် ကြိုးစားပြီး လုပ်တာ မဟုတ်ပါဘူး, ကိုးစားပြီးမှ လုပ်တာပါ. အဃိတနံၤညါအံၤန့ၣ် အဝဲဒၣ်မ့ၢ်ကျဲးစၢးဝဲဒၣ်ဒ်လဲၣ်မး တမ့ၢ်ကျဲကအီထီၣ်ဘၣ်. ဘၣ်ဆၣ်အဝဲဒၣ်ဃ့ဝဲဒၣ်လၢကစၢ်ယွၤ, လၢကစၢ်ယွၤကိးထီၣ်န့ၢ်အီၤကျဲအဃိန့ၣ် ပထံၣ်ဘၣ်လၢပမဲာ်ညါက့ၤတၢ်ကးတံာ်အါမးလီၤ. COVID-19 အတြဲၤ, ဒ်န့ၣ်အသိး တနံၤညါအံၤ တၢ်ဖံးတၢ်မၤဆူညါလၢပကလဲၤသ့ၣ်တဖၣ် ကးတံာ်သးခဲလၢာ်ခဲဆ့ဘၣ်ဆၣ်, တနံၤညါအံၤမ့ၢ်နဃ့ပူၤ, ဒ်စီၤယၤဘ့းဃ့မၤလဲၢ်ထီၣ်, မၤလဲၢ်ထီၣ်န့ၣ် ယအိၣ်ယဆိးတၢ်အလီၢ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပမ့ၢ်ကွၢ်ဖဲ 2 ခံစီၤပၤ ခံစီၤပၤအဆၢ 13 အဆၢဖိ 20 န့ၣ်, ဝံအၤလံၤၡါ အဝဲဒၣ်န့ၣ် သံဝဲဒၣ်ဒီးတၢ်စိတၢ်ကမီၤခဲလၢာ်, အအဲၣ်ဒိးဟ့ၣ်တ့ၢ်ဝဲဒၣ် ဝံအ့လံယၤ အဝဲဒၣ်မၤန့ၢ်တၢ်စိတၢ်ကမီၤခံဆးခီဖျိလၢယွၤအသိးန့ၣ်, စီၤအၤလံၤၡါမတၤမးပိာ်အခံတအိၣ်လၢကဟံးန့ၢ်တၢ်စိတၢ်ကမီၤလၢအီၤအဃိန့ၣ်, ပကွၢ်ဖဲပှၤခူၣ်လီၤဝံအၤလံၤၡါ အတၢ်သွၣ်ခိၣ်န့ၣ်, ဖဲပှၤအံၣ်စရ့လးဖိသ့ၣ်တဖၣ်လဲၤယီၣ်ဝဲဒၣ်ပှၤသံတဂၤဒီးထံၣ်ဒီး မိၤအးအသုးဖိသ့ၣ်တဖၣ်ပျံၤတၢ်ဒီးတ့ၢ်လီၤဝဲပှၤအသံနီၣ် တမ့ၢ်ပှၤအမူဘၣ်. အဃိနတၢ်မုၢ်လၢ်သံလံဧါ, မ့ၢ်လီၤဘၣ်ဒ်လၢကစၢ်ယွၤအလိၤန့ၣ် ယွၤမၤသ့ဒံး. အဂ့ၢ်ဒ်လဲၣ် လူၤကၣ်အဆၢဒိၣ် 1 အဆၢဖိ 37 တဲဒၣ်, တၢ်တသ့ဘၣ်ဒီးကစၢ်ယွၤတအိၣ်ဘၣ်. အဃိဃ့မၤလဲၢ်ထီၣ် ယတၢ်အိၣ်တၢ်ဆိး အိးထီၣ်က့ၤတၢ်ဆိၣ်ဂ့ၤအတြဲၤသ့ၣ်တဖၣ် လၢနတိာ်ပာ်လၢယဂီၢ် မ့မ့ၢ်အဝဲဒၣ်တဖျ့ၣ်နၢ်ဘၣ်. ဘၣ်ဆၣ်တနံၤအံၤတၢ်လၢတကဲထီၣ်န့ၣ်အိၣ်ဒၣ်ဒီးပှၤကညီလီၤ. တၢ်တသ့ဘၣ်တအိၣ်ဘၣ်ဒီးကစၢ်ယွၤအဃိန့ၣ်, ပကထံၣ်ဘၣ်ဒၣ်ပှၤသံတဂၤလဲၤလီၤဘၣ်လၢအဝဲဒၣ်အစိာ်ဖီခိၣ်ဒီး ဂဲၤဆၢထၢၣ်သမူထီၣ်က့ၤဝဲဒၣ်န့ၣ်လီၤ. အဲၣ်ဒိးတဲဝဲတၢ်မနုၤလဲၣ်, ဝံအၤလံၤၡါသံဘၣ်ဒီးပှဲၤမးဒီးတၢ်စိတၢ်ကမီၤ တအိၣ်တဟ့ၣ်တ့ၢ်ဘၣ်မတၤမးဘၣ်. အဃိတနံၤအံၤန့ၣ် ပကဃ့သကိးတၢ်စိတၢ်ကမီၤလၢကစၢ်ယွၤတဲ ယဟ့ၣ်လီၤသုလၢတၢ်သးသုးတမ့ၢ်ဘၣ်. ယဟ့ၣ်လီၤသုလၢတၢ်စိတၢ်ကမီၤ, တၢ်အဲၣ်တၢ်ကွံ, ဒီးတၢ်ဂၢၢ်တၢ်ကျၢၤ. ကစၢ်ယွၤဟ့ၣ်လီၤပှၤဝံၤလံ. မ်ပကစံးဒ်သိးစီၤပီလူးတဲ, ယတဲာ်ထီၣ်ယစုလၢနလိၤစီၤတံၤမသ့း, မ့ၢ်ဒ်သိးတၢ်အိၣ်လၢနပူၤသ့ၣ်တဖၣ် ကမူထီၣ်ဂဲၤထီၣ်န့ၣ်လီၤ. တနံၤညါအံၤ ပကဘၣ် revival လီၤပသးကိးမုၢ်နံၤ လၢပတၢ်အိၣ်မူပူၤ ဒ်သိးပကမၤလဲၢ်ထီၣ် ပကီၢ်အဃၢၤဒ်သိး စီၤယၤဘ့း လၢအမ့ၢ်ပှၤတဂၤလၢအကွၢ်ထီၣ်တၢ်ဆူကစၢ်ယွၤအအိၣ်န့ၣ်လီၤ. သၢခါတခါအဝဲတၢ်ဃ့န့ၣ်တဲလဲၣ်, မ်နစုအိၣ်ဒီးယၤ အအံၤဒ်ယကဲကတၢၢ်လီၤ. ယဘၣ်သးကတၢၢ်ဒ်တၢ်ဂ့ၤတဘီလီၤ. မ်နစုအိၣ်ဒီးယၤ, တဃ့တၢ်ထူးတၢ်တီၤဘၣ်, တဃ့ဝဲဒၣ်ထံကီၢ်ဘၣ်, တဃ့တၢ်န့ၢ်သါဘၣ်, တဃ့စ့ၢ်ကီးတၢ်အဂၤဘၣ်, ဃ့ဝဲလၢကစၢ်ယွၤအစုကအိၣ်ဒီးအီၤန့ၣ်လီၤ. ထါစံးထီၣ်ပတြၢၤ 23 အဆၢဖိ 4 န့ၣ်, စီၤဒၤဝံးတဃ့စ့ၢ်ကီးတၢ်ဂၤတဲ, ဖဲတုၤယလဲၤ, တမ့ၢ်ယတလဲၤဘၣ်ဘၣ်နီၤ, တုၤယလဲၤလၢတၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ်, ယတပျံၤဘၣ်တၢ်အၢဘၣ် အဂ့ၢ်ဒ်အံၤ, ယသ့ၣ်ညါလၢနအိၣ်ဒီးယၤ. တနံၤညါအံၤ ယွၤအစုမ့ၢ်ဆှၢပဝဲသ့ၣ်တဖၣ်အံၤမး တနံၤညါအံၤ စုလၢအဒီတဒၢတၢ်, စုလၢအဆှၢတၢ်, ဒ်စီၤဒၤဝံးစံး, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်, ယစုထွဲတခီဒီး, ယတကဒံကဒါဘၣ်, ယတဟူးတဝးဘၣ်. တနံၤညါအံၤ ကစၢ်ယွၤအဲၣ်ဒိးမၤတၢ်, စုလၢအဟံးထီၣ်က့ၤစီၤပ့းတရူး, စုလၢအမၤဘျါက့ၤဝဲဒၣ်စီၤပီလူး, အစုလၢအတဆ့လီၤကွံာ်ဝဲဒၣ် ဂုၢ်အၢတဘိအံၤန့ၣ်, အဆၢကတီၢ်ဘၣ်ဒၣ်လၢစုလၢကစၢ်ယွၤဘၣ်အသးလၢ နကယူၢ်ထီၣ်က့ၤလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအမဲာ်ညါလၢ အဝဲဒၣ်အစုဒီတဒၢနၤအဃိန့ၣ်လီၤ. အဃိပကထံၣ်ဘၣ်ဒၣ်စီၤယိၤသးဖဲစီၤယၤကိာ်ဆိၣ်ဂ့ၤအီၤန့ၣ် အပၢ်ဆိၣ်ဂ့ၤအီၤန့ၣ်တဲလဲၣ်, မ်ယွၤအစုတခီလၢအမ့ၢ်နတၢ်သန့ၤအလီၢ် ဆှၢနၤ. မၤကတနံၤစီၤဖိဖးထီၣ် ဒီးစီၤဖိဖးထီၣ်ဘျီ, တၢ်စီၤဖိန့ၣ်ဖးထီၣ်ဒီးကိးပံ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 လီၤန့ၣ်, ဆိဒီးအမိၢ်န့ၣ် ကရၢကတာ်လၢအဖိသ့ၣ်တဖၣ်အိၣ်ဝဲဒၣ်လၢတၢ်ဖီခိၣ်ဘၣ် ထဲကလီၤတဲာ်, တၢ်အံၤနသ့ၣ်ညါကလီၤတဲာ်လီၤ. အဃိဒၣ်န့ၣ် နလဲၤဖီၣ်ထီၣ်တဘ့ၣ်ဖျးနၤတဘျီ, နလဲၤဖီၣ်ထီၣ်တဘ့ၣ်တၢ်အံၤ ယဆိကမိၣ်လၢယသး နမ့ၢ်သ့ၣ်ညါလၢယတမၤအၢနၤဘၣ်ဒီး တမ့ၢ်နကဖျးကီယၤဘၣ်. လၢခံကတၢၢ်ဖီၣ်ထီၣ်ခဲလၢာ်ဒီးပၢနုာ်ဃုာ်ဒီးအမိၢ်, ဖဲန့ၣ်မးအဝဲဒၣ်အိၣ်ဂၢၢ်ဆိးကျၢၤက့ၤဝဲဒၣ်. တၢ်လၢယမၤလိန့ၢ်ဒၣ် တနံၤအံၤကစၢ်ယွၤဆှၢပှၤကွၢ် ကစၢ်ယွၤသုးဘၣ်ဝဲ ပခီၣ်ဖျးဒၣ်ကစၢ်ယွၤအစုလီၤ. ပဆိကမိၣ်လၢကစၢ်ယွၤကမၤအၢပဖိ, ပဆိကမိၣ်လၢကစၢ်ယွၤကမၤအၢပှၤဘၣ်ဆၣ်တနံၤအံၤ ပစုလၢပဘူၣ်ဆၣ်ဖိကီၢ်ဖိဒၣ်လဲာ် ပဆှၢအီၤလၢကပူၤဖျဲးဒီးတၢ်ဘၣ်ဒိဘၣ်ထံး တနံၤအံၤယွၤအစု တဟ့ၣ်ပကီၤလံၢ်အခွဲးဘၣ်. တဲဝဲဒၣ်မတၤမးဂုာ်န့ၢ်သု လၢယစုပူၤတသ့ဘၣ်မး. အဃိတနံၤညါအံၤစီၤယၤဘ့း အဝဲဒၣ်သ့ၣ်ညါဝဲဒၣ် မတၤအိၣ်အိၣ်တအိၣ်အိၣ်, မတၤမၤမၤတမၤမၤ, ဃ့ဝဲဒၣ် ယွၤဧၢ, မ်နစုဆှၢယၤန့ၣ်တက့ၢ်. မ်နစုအိၣ်ဒီးယၤန့ၣ်တက့ၢ်. အဃိပကထံၣ်ဘၣ်ဝဲဒၣ် အဝဲဒၣ်အတၢ်အိၣ်မူ တၢ်လၢအဝဲဒၣ်ဃ့ဝဲဒၣ်သၢထံၣ်အံၤန့ၣ်, ပမ့ၢ်ကွၢ်လၢ 1 ကွဲးနီၣ်တၢ်အဆၢဒိၣ် 4 အဆၢဖိ 10 အကတၢၢ်ဝဲန့ၣ်တဲဒၣ်, ဒီးယွၤဒုးလၢထီၣ်ပှဲၤထီၣ် တၢ်ထုကဖၣ်လၢအဃ့ဝဲလီၤ. ကစၢ်ယွၤအဲၣ်ဒိးမၤတၢ် လၢအဖိအလံၤကိးဂၤဒဲးအဂီၢ်န့ၣ်လီၤ. ကစၢ်ယွၤအဲၣ်ဒိးမၤတၢ်အဃိ ယိၤဟၣ်အဆၢဒိၣ် 14 အဆၢဖိ 14, သုမ့ၢ်ဃ့တၢ်လၢယမံၤန့ၣ် ယကဟ့ၣ်လီၤ. အဲၣ်ဒိးမၤတၢ်, တနံၤအံၤပျဲကစၢ်ယွၤမၤတၢ်အဃိသတးန့ၣ် ထီဘိပတဲ တဘၣ်တဲာ်ထီၣ်ထဲနတၢ်ကီတၢ်ခဲတဂ့ၤ. တဘၣ်တဲာ်ထီၣ်ထဲနတၢ်ဘၣ်ယိၣ်သးအုးတဂ့ၤ. တဲာ်ထီၣ်နနီၢ်ကစၢ်လၢကစၢ်ယွၤအမဲာ်ညါ ဒ်သိးကစၢ်ယွၤမၤတၢ်မျးကယၤပှဲၤပှဲၤလၢနပူၤ တနံၤအံၤကစၢ်ယွၤမ့ၢ်မၤတၢ်န့ၣ် တၢ်ဒုးသုးခဲလၢာ်, တၢ်ကွၢ်ဆၢၣ်မဲာ်ခဲလၢာ်, တၢ်ဘၣ်ယိၣ်ခဲလၢာ်န့ၣ်တဲဒၣ် the victories belong to God, ဘၣ်ဃးဒီးယၤလီၤဖိ, နအးလီၤနသးလၢယစုပူၤ တၢ်ခဲလၢာ်န့ၣ် ယကမၤန့ၢ်နၤန့ၣ်လီၤ. ပမ့ၢ်အးလီၤပသးလၢရှ့ၣ်န့ၣ် ပီၢ်ရီတဂၤအစုပူၤန့ၣ် အိၣ်ဒၣ်ပလဲၤပျၢ်ဒၣ်ပမဲာ်ယူၤလီၤ. တၢ်ခဲလၢာ်အဝဲဒၣ်ကတိၤန့ၢ်ပှၤခဲလၢာ်ခဲဆ့လီၤတမ့ၢ်. တနံၤအံၤကစၢ်ယွၤ မ့ၢ်ပှၤတဂၤလၢအၢၣ်လီၤတၢ်ဒီးနၤလၢ ယမ့ၢ်ကစၢ်ယွၤတဂၤလၢဆှၢသု, လၢယတလဲၤသဒၣ်သုဘၣ်, ယတပာ်တ့ၢ်ဖိၣ်ဃဲသုဘၣ်. 46 ထါစံးထီၣ်ပတြၢၤတဲလၢ ယမ့ၢ်ကစၢ်ယွၤလၢဆှၢသုကယီကယီ, 48 ထါစံးထီၣ်ပတြၢၤန့ၣ်တဲဝဲဒၣ်ဒ်လဲၣ်, ယမ့ၢ်ကစၢ်တဂၤလၢကဆှၢသုတုၤလၢတၢ်လၢတၢ်ပှဲၤန့ၣ်လီၤ. အဃိန့ၣ် ပကထံၣ်ဘၣ်စီၤယၤဘ့း အဂ့ၢ်ဖျါဝဲဒၣ်ခံတီၤတတီၤန့ၣ် ဖဲ 1 ကွဲးနီၣ်တၢ် အဆၢဒိၣ် 2 အဆၢဖိ 55 န့ၣ် တဲဝဲဒၣ်ဒ်လဲၣ်, ဒီးပှၤကွဲးလံာ်အဒူၣ်တဖၣ်အအိၣ်အဆိးလၢယၤဘ့း စီၤယၤဘ့းဂ့ၢ်တၢ်ဂ့ၢ်ဖျါဖးဒိၣ်ခံခါ, တၢတခါမ့ၢ်ပှၤဘါထုကဖၣ်တၢ်, ခံခါတခါ ပကထံၣ်ဘၣ်ပှၤကွဲးလံာ်စီဆှံ, ပှၤခနနၢ်က့လံာ်စီဆှံသ့ၣ်တဖၣ်န့ၣ် ဟဲထီၣ်ဝဲဒၣ်လၢယၤဘ့းအတၢ်အိၣ်တၢ်ဆိးအလီၢ်, ဒ်သိးလံာ်စီဆှံတဲဝဲဒၣ်, ပကထံၣ်ဘၣ်ဒၣ် ဒီးပှၤကွဲးလံာ်အဒူၣ်တဖၣ် လၢအအိၣ်ဆိးလၢယၤဘ့း, ဒီးပှၤကွဲးလံာ်တကလုာ်အံၤ လၢအမ့ၢ်ပှၤကွဲးကစၢ်ကလုၢ်ကထါ ဟဲထီၣ်ဝဲဒၣ်လၢယၤဘ့းအဝ့ၢ်ပူၤ လၢအတၢ်အိၣ်တၢ်ဆိးလီၢ်. အဃိန့ၣ်တုၤပစံးစီၤယၤဘ့းန့ၣ် ပသ့ၣ်ညါဘၣ်, ပၢ်သ့ၣ်သ့ၣ်တနံၤအံၤ ပမ့ၢ်တနၢ်ဟူဘူးဂ့ၤနီတဘျီကအိၣ်, ဘၣ်ဆၣ်ခဲဒုးပနၢ်ဟူဘူးလံ. ဘၣ်ဆၣ်နမ့ၢ်တသ့ၣ်ညါစီၤယၤဘ့းကအိၣ်မစၢ်, စီၤယၤဘ့းအကစၢ်ယွၤလၢတနံၤညါအံၤ တဂၤဃီဒီးနၤဒုး, စီၤယၤဘ့းလၢအအိၣ်ဖျဲၣ်ဝဲဒၣ်လၢတၢ်ဆိးကဲ တမ့ၢ်ပှၤအိၣ်ဆူၣ်အိၣ်ချ့ဘၣ်, တမ့ၢ်ပှၤလၢအအိၣ်ဒီး background ဝံၤဘၣ်, တမ့ၢ်ပှၤလၢအအိၣ်ဒီးတၢ်န့ၢ်သါဘၣ်, ဘၣ်ဆၣ်အဝဲဒၣ်မ့ၢ်ပှၤတဂၤလၢ သ့လဲၤတၢ်ဒီးကစၢ်ယွၤလၢတၢ်စံးတၢ်ကတိၤ တၢ်ဘါထုကဖၣ်, သ့မ့ၢ်ပှၤတဂၤလၢ မၢကစၢ်ယွၤမၤလဲၢ်ထီၣ်န့ၢ်တၢ်အိၣ်တၢ်ဆိးလီၤ. အခီပညီဟ့ၣ်တၢ်ခွဲးတၢ်ယာ်ခဲလၢာ်လၢကစၢ်ယွၤ, သၢခါတခါန့ၣ် မၢဝဲဒၣ်ယွၤအစုအိၣ်ဒီးအီၤအံၤန့ၣ် ကစၢ်ယွၤမၤလၢပှဲၤန့ၢ်အတၢ်ထုကဖၣ်ခဲလၢာ်တကးဒံးဘၣ် ပှၤကွဲးလံာ်စီဆှံ ဟဲထီၣ်ဝဲဒၣ်လၢ ယၤဘ့းအဒူၣ်အကျါ, လၢယၤဘ့းအတၢ်အိၣ်တၢ်ဆိးလီၢ်. အဃိတနံၤညါအံၤ တုၤပစံးဝဲဒၣ်ယၤဘ့းဒ်တနံၤညါအံၤ မ်ပကဘၣ်မ့ၢ်ဝဲဒၣ်ခ့ခါယၤဘ့း လၢလဲၤတၢ်ဒီးကစၢ်ယွၤလၢတၢ်ထုကဖၣ်, ဒီးဒုးအိၣ်ထီၣ်ကစၢ်ယွၤအကလုၢ်ကထါ လၢပှၤလၢအဟဲဝဲဒၣ်သ့ၣ်တဖၣ် ဒ်သိးကမၤလိန့ၢ်ကစၢ်ယွၤအတၢ်မ့ၢ်တၢ်န့ၣ်လီၤ. တနံၤညါအံၤမ့ၢ်လံာ်စီဆှံတဆၢလၢကတိၤတၢ်ဒီးယၤဒိၣ်နီၢ်မးအသိးန့ၣ်, ယနာ်သပှၢ်ကတၢၢ်လၢကကတိၤတၢ်ဒီးယွၤအပှၤဂီၢ်မုၢ် ခ့ခါယၤဘ့း လၢအမ့ၢ်ဝဲဒၣ်တၢ်ဂံၢ်စၢ်ဘါစၢ်, ဘၣ်ဆၣ် through Christ I can do everything through him, ခီဖျိလၢခရံာ်အဃိန့ၣ် အတၢ်ထုကဖၣ်လၢထီၣ်ပှဲၤဒီး အတၢ်အိၣ်တၢ်ဆိးလီၢ်ကဲထီၣ်ပှၤကွဲးဝဲဒၣ် ကစၢ်ယွၤအကလုၢ်ကထါအသိးန့ၣ်, တနံၤညါအံၤ ပကမ့ၢ်သကိးခ့ခါယၤဘ့း, မ့ၢ်တလၢတပှဲၤဘၣ်ဆၣ် ယွၤတၢ်လၢတၢ်ပှဲၤအံၤ ကမၤလၢထီၣ်ပှဲၤထီၣ် ပတၢ်တလၢတပှဲၤဆူ တၢ်ကတိၤတကျဲစံးဝဲဒၣ် And now let the weak say, I am strong. မ်ပှၤဂံၢ်စၢ်ဘါစၢ်စံးဝဲဒၣ်လၢ ယဂံၢ်ဆူၣ်ဘါဆူၣ်ခီဖျိလၢ ယွၤလၢအသ့ၣ်ညါပှၤအါန့ၢ်ဒံးပသ့ၣ်ညါလီၤသး, ဒီးအၢၣ်လီၤတၢ်ဒီးပှၤလၢကအိၣ်ဒီးပှၤ တၢ်ဆၢကတီၢ်ကိးကတီၢ်ဒဲး, မ်ပကပျဲယွၤစုအိၣ်ဒီးပှၤ, ဒီးကစၢ်ယွၤကမၤလၢထီၣ်ပှဲၤထီၣ်တၢ်, ဒ်တနံၤအံၤပမၤလိကစၢ်ယွၤအကလုၢ်ကထါလၢမ့ၢ်ယၤဘ့း, ကမ့ၢ်ဝဲဒၣ် ပကမ့ၢ်သကိးခ့ခါယၤဘ့း လၢလဲၤတၢ် ဒီးပာ်တ့ၢ်ဒီးမၤလၢပှဲၤ, ယွၤမၤလၢပှဲၤတၢ်ထုကဖၣ်အံၤ ကမ့ၢ်စ့ၢ်ကီးဝဲဒၣ်လၢ နၤဒီးယၤပဝဲကိးဂၤဒဲးအဂီၢ်န့ၣ် မ့ၢ်ပတၢ်ဆၢဂ့ၤ, ဒီးမ့ၢ်စ့ၢ်ကီးတၢ်လၢပကမူ, ဒီးမၤလၤကပီၤကစၢ်ယွၤလၢ မၤလၢပှဲၤပတၢ်ထုကဖၣ်ဒီး ပဂ့ၢ်ကအိၣ်ကဲထီၣ်တၢ်စံၣ်စိၤတဲစိၤလၢပှၤမၤလိတၢ် လၢခံမ့ၢ်တအါဘၣ်ဆၣ် ခံဘီလီၤ. ဘၣ်ဆၣ်တၢ်လၢအဝဲမၤခဲလၢာ် လၢထီၣ်ပှဲၤထီၣ်အသိးန့ၣ် မ်ပလၢထီၣ်ပှဲၤထီၣ် လၢယွၤတၢ်စိတၢ်ကမီၤဖီလာ်ဒီး မ်ယွၤမံဘၣ်တၢ်စံးထီၣ်ပတြၢၤခီဖျိလၢ တနံၤဘၣ်တနံၤပတၢ်အုၣ်သးကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.